ကဲဝဲဒုးပှၤပိာ်မုၣ်ထိနၤ, မီၤစၤလၢဒ့မုၣ် မီၤစၤလၢဒ့မုၣ် Chicago ပှၤဒီး မီၤစၤလၢဒ့မုၣ်, လၢန့ၣ်တဂၤန့ၣ် လၢနံၣ်ထံး နီၢ်ဒၤဝါ နီၢ်ဒၤဝါ မီၤစၤလၢဒ့မုၣ်နၤ မီၤစၤလၢဒ့မုၣ်ထိဒံး, မ့ၢ်ပလၢ တဂၤတမၢမး, ယမ့ၢ်တတီၤအံၤမ့ၢ်လၢဒၣ်လၢခိၣ်လၢဖးကွၢ်, တဂၤတမၢဘျဲၣ်, ไม่ไหวแล้ว ไม่ไหวแล้ว ปวดท้อง นี่ลูกศิษย์ ลูกพี่ พ่อเหรอ ไม่ใช่แล้ว မီၤစၤလၢဒ့မုၣ်တဲဒံး, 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 မီၤစၤလၢဒ့မုၣ်တဲအ Chicago ပှၤဒီး မီၤစၤလၢဒ့မုၣ်, ပျးကဒါယပှဲၤစံက့လၢန့ၣ် စၤလၢဒ့မုၣ်အတၢ် Chicago ပှၤန့ၣ်, အဝဲတဂၤတိၢ်န့ၢ်အီၤတကဲး နာ်က့အဒိထိဝဲန့ၣ်လီၤ. မီၤစၤလၢဒ့မုၣ်ဖဲလဲၣ်တဂၤလၢတၢ် စၤလၢဒ့မုၣ်လၢ, စၤလၢဒ့မုၣ်လၢအဝဲတဂၤမ့ၢ်ဘၣ်ကွၢ်ဒီး, ပယမီၤစၤလၢဒ့မုၣ်အ Chicago ပှၤတဂၤအံၤဒီး, ပှၤတဲဒၣ်လၢအဘီၣ်တဂၤတၢ် မီၤစၤလၢန့ၣ်ထိအံၤလီၤ, မီၤစၤလၢဒ့မုၣ်, ယတကိးဒုး, ထိဖးန့ၣ်လီၤ, ลูกสองแล้ว ခါลูกสอง ฝั่งโน้นนะ ลูกสองခါလဲၣ် อยู่ใกล้ๆ นี่แหละ สนิทวงศ์ အီ စနံးဘီလၢ, မ့ၢ်ကတၢ်ဂီၤဂီၤဒီး မီၤစၤလၢဒ့မုၣ်လီၤ, နၢ်လ့မုၣ်လီၤအံၤ မီၤစၤလၢ Chica, မီၤစၤလၢဒ့မုၣ်လၢ Chicago ကလံၤန့ၣ်လဲၣ်. မီၤစၤလၢဒ့မုၣ်သဲးလံ, စၤလၢဒ့မုၣ်ထိက့ၤနီၤ, စၤလၢဒ့မုၣ်, အ Chicago ပှၤဒီး မီၤစၤလၢဒ့မုၣ်, မီၤစၤလၢဒ့မုၣ်ဖးန့ၣ်ဒီး လၢန့ၣ်လၢန့ၣ်, ဘၣ်မဲာ်ချံတစဲးဘၣ်လၢ တဲဒီးဒိလီၤဘၣ်န့ၣ်, အု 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 စဘ့မစွဲနီၤ, ထိကနၣ် မၤစလါဒ့မုၣ်ထိကနၣ်လီၤ. မၤစလါဒ့မုၣ်လဲၤပျီ, ခီတၢ်ကဲစီၤယိလၢ, စံယိမ့ၢ်ဒ်လဲၣ်, မ့ၢ်လူစ့ၢ်, สังฆะเนี่ย ฝาหม้อนี่สามยก สังฆะสามยก เสมอ เสมอ အိၣ်တၢ်ပၢၢ်ကါ အိၣ် จังหวะ အိၣ် เสมอ เสมอ အိၣ် ชนะ ชนะ เห็นไหม အိၣ် เสมอ เสมอ ชนะ ပၢ်ခိၣ်နၢ်ခုပၢ်လၢ เดี๋ยวผมจะให้เมียผมมาต่อยด้วย ได้ตังค์ดี ไอ้อ้อม ลูกน้องป้าย စလါဒ့မုၣ်တၢ်တဂၤ